နံၤညါ ယကတဲဘၣ်ဃးတၢ်ဂ့ၢ်တခါ, ဘၣ်ဃးလၢပှၤကညီတၢ်ဒုးတၢ်ယၤဂ့ၢ်အကျိၤန့ၣ်, ပှၤကညီတၢ်ပၢၢ်ဆၢ နမ့ၢ်ကွၢ်ဃဲန့ၣ် စးထီၣ်ဝဲဒၣ်လၢ 1940 ပတဲမးလၢ 48 လၢပတဲလၢလဲၤဝဲလၢတၢ်စုကဝဲၤ, ဒီးပမ့ၢ်ကွၢ်လၢပှၤကညီတၢ်ပၢၢ်ဆၢအပူၤန့ၣ် ပထံၣ်လၢကလုာ်ဂၤနာ်က့န့ၣ် ဟဲဒုးတၢ်လၢပှၤကညီအကျါ, ပတဲမးလၢဟဲဒုးစၢၤပှၤကညီတၢ်မၤ ဟဲမၤစၢၤပှၤကညီန့ၣ် အိၣ်ဒၣ်ဃီလီၤ. မ့ၢ်တၢ်ဒီဒူၣ်ဒီထၢဝဲန့ၣ်အိၣ်လီၤ. ပကွၢ်လၢအပူၤကွံာ်န့ၣ် ကီၤလၤဝါနာ်က့သံ, ဒီးကီၤလၤဝါသံ ဒီးကီၤလၤဝါတနီၤဟဲဒုးလၢပှၤကညီကျါန့ၣ်သံနာ်က့န့ၣ်, ယဆဲးကျိးက့ၤဒီး ယတဲသကိးဒီးကီၤလၤဝါတနီၤလၢခဲကဲဒီးသးပှၢ်လံ, ဒီးအိၣ်တဂၤခံဂၤညါတဲဝဲဒၣ် ပလဲၤဒုးဝဲဒၣ် ပလဲၤမၤစၢၤဝဲဒၣ်ပှၤကညီဖိတၢ်န့ၣ် ဒ်သိးလၢ အကအိၣ်က့ၤဒီးအကစၢ်ထံကစၢ်ကီၢ်ဒၣ်ဝဲမ့ၢ်နီၤ. ဒီးအလဲၤဒုးဒၣ်န့ၣ် တမ့ၢ်လၢ federal democracy တမ့ၢ်ဒၣ်နီတမံၤ, မ့ၢ်ဒ်သိးပှၤကညီန့ၣ် ကအိၣ်ဒီးအကစၢ်ထံသဘျ့ကီၢ်သဘျ့ဒၣ်ဝဲအဂီၢ်လီၤ တဲဝဲဒၣ်. ဒီးကီၤလၤဝါတနီၤနီၤန့ၣ် သကိးနာ်က့သံတ့ၢ်လီၤ တဲဝဲဒၣ်ဒီး တဘျီတခီၣ်န့ၣ် ကီၤလၤဝါတနီၤန့ၣ် အတူၢ်ဘၣ်ဝဲလၢ တၢ်လၢအလဲၤမၤစၢၤသ့ၣ်တဖၣ်န့ၣ် ဖျါလၢအတၢ်ကဲဘျုးကဲဖှိၣ်တအိၣ်ဘၣ်မ့ၢ်နီၤ. ဒီးအဝဲန့ၣ်မ့ၢ်တၢ်တခါလၢပှၤကညီတၢ်ပၢၢ်ဆၢပူၤ ဒီးယနာ်လၢ ကီၤလၤဝါန့ၣ် ကသံတဘျုးဂၤက့လီၤ ယဆိကမိၣ်န့ၣ်မ့ၢ်နီၤ, လၢအဒုးလဲၤဒုးစၢၤဝဲပှၤကညီဖိတၢ်န့ၣ်လီၤ. ဒီးတနံၤညါဟီဒုန့ၣ် အဲၣ်ဒိးတဲလၢဖဲတယံာ်တမီၢ်ဘၣ်လီၤ. ဖဲ ပတဲမးလၢဖဲ စးထီၣ်ဖဲ 2021 ဝံၤလီၢ်ခံဒီးတၢ်ဒုးတၢ်ယၤအိၣ်ထီၣ်န့ၣ် အဝဲအံၤန့ၣ် ကဲဝဲယိၤတဂၤ, ယိၤတဂၤန့ၣ် ကဲဝဲယိၤကဲကဲလီၤ. တကျဲၣ်ကျီဒီးပှၤကညီနီတစဲးဘၣ်, အတဲပှၤကညီတဘၣ်နီတတိၢ်ဘၣ်ယိၤတဂၤ, ဒီးအဝဲဟဲက့ၤတဲပၠးက့ၤဝဲအဂ့ၢ်အကျိၤလၢအဝဲလဲၤဒုးစၢၤဝဲဒၣ်ပှၤကညီဖိတၢ်, ဒီးအတၢ်န့ၣ် အဝဲအဲၣ်ဒိးထံၣ်ဝဲဒၣ်စ့ၢ်ကီးလၢပှၤကညီဖိန့ၣ် ကအိၣ်သဘျ့ထီၣ်က့ၤ ဒ်သိးလၢတၢ်တဘၣ်မၤနၢၤမၤဖှီၣ်ဘၣ်, မၤနးမၤဖှီၣ်ဘၣ်ဒီးမ့ၢ်က့ၤ, ဒီးကစၢ်တဲစ့ၢ်ကီးလၢအဲၣ်ဒိးလဲၤ ကမီၤတၢ်ဒုးတၢ်ယၤန့ၣ် တဘၣ်ဘူးဝဲနီတဘျီအဃိန့ၣ် အဲၣ်ဒိးလဲၤခးပၠးတၢ်ဒီးမ့ၢ်က့ၤ, အဲၣ်ဒိးလဲၤဃုန့ၢ်အါထီၣ်တၢ်လဲၤခီဖျိဒီးမ့ၢ်က့ၤ, ဒီး အကဲဝဲဒၣ်တၢ်တခါလၢပှၤကညီတၢ်ဒုးတၢ်ယၤန့ၣ် ပမ့ၢ်တဲတၢ်ကတိၤလၢလၢာ်န့ၣ် ဒီးအဝဲလဲၤဝဲဒၣ်ဒီးတမ့ၢ်လၢပှၤမၢနီတဂၤဘၣ်, အကစၢ်ဒၣ်ဝဲဒီးသူၣ်ဆူၣ်သးဂဲၤဒီးလဲၤဝဲဒၣ်လီၤ. မ့ၢ်သံဒီးဝံၤလီၤ, မ့ၢ်တမူဒီးအီၣ်လီၤ. မ့ၢ်တမူဒီးဟဲက့ၤမး ပတဲမညါန့ၣ် မ့ၢ်မူဒီးအီၣ်လီၤဘၣ်ဒိဆါတစဲး, မ့ၢ်သံဒီးဝံၤ မ့ၢ်တမူဒီးဟဲက့ၤလီၤမး အဝဲတန့ၢ်လါဘုၣ်လါဘ့ၣ်နီၣ်နာ်က့ အဝဲလဲၤဒုးစၢၤပှၤကညီဖိတၢ်, ဒီး ပမ့ၢ်ကွၢ်လၢထံကီၢ်တဘ့ၣ်တဘ့ၣ်တၢ်သိၣ်တၢ်သီတၢ်ဒုးတၢ်ယၤဖီခိၣ်န့ၣ်, နမ့ၢ်ဂဲၤလိာ်တၢ်လၢထံသဘျ့ကီၢ်သဘျ့န့ၣ် ပှၤလၢပအိၣ်ဆၢနၤန့ၣ် သ့ဒီဒူၣ်, အဝဲသ့ဒီဒူၣ်ဒီးပှၤလၢကလဲၤ ဘၣ်သ့ၣ်သ့ၣ်ပှၤလၢကလဲၤ ကဲဝဲဒၣ်သုးဝဲန့ၣ်ဒီး အိၣ်ဒီဒူၣ်စ့ၢ်ကီးလီၤ. ပှၤလၢကလဲၤကဲဝဲဒၣ်ဒီး မ့ၢ်ဒုးဝဲဒၣ်ကီၢ်သူလ့ၤပဒိၣ်ကီၢ်သူလ့ၤသုး လီၤတံၢ်လီၤဆဲးလၢပှၤအါဂၤတူၢ်လိာ်ဝဲသ့မ့ၢ်နီၤ. ခဲခဲဒုးပှၤ ပနၢ်ဟူဘၣ်မး ဒ်သိးလၢ KTLA န့ၣ် ဒုးအိၣ်ထီၣ်ဝဲဒၣ်ကီၢ်သူလ့ၤ သုးမုၢ်ဒိၣ်ဘၣ်ဆၣ်န့ၣ် တမ့ၢ်လၢပှၤအါဂၤတူၢ်လိာ်ဝဲသ့ဘၣ်. ဒီး KTLA န့ၣ် ဒုးအိၣ်စ့ၢ်ကီးဝဲကီၢ်သူလ့ၤပဒိၣ်လီၤ ဒီးမ့ၢ်လၢပှၤအါဂၤတူၢ်လိာ်ဝဲဒၣ်ဘၣ်. ဒီးကဲဝဲတၢ်ဂ့ၢ်ကီဒီး မ့ၢ်တမုၢ်တနံၤဒီး ပတဲဒၣ်ဒီးတၢ်ဆီတလဲမ့ၢ်အိၣ်လီၤ မ့ၢ်အိၣ်လီၤ. မ့ၢ်တအိၣ်ဘၣ်ဒီးပမၤတဘၣ်ဒိ တၢ်ဒုးမ့ၢ်ဒုးအိၣ်ထီၣ်ဝဲကီၢ်သူလ့ၤပဒိၣ်, ဒီးတၢ်မ့ၢ်လဲၤဝဲလၢထံသဘျ့ကီၢ်သဘျ့ တၢ်မ့ၢ်ဒုးအိၣ်ထီၣ်ကီၢ်သူလ့ၤသုးမုၢ်ဒိၣ်ဒီး အဝဲန့ၣ်လၢပှၤအါဂၤတူၢ်လိာ်ဝဲသ့ တမ့ၢ်လၢပှၤစှၤဂၤဘၣ်. ပှၤအါဂၤတူၢ်ဝဲသ့န့ၣ် ယဆိကမိၣ်န့ၣ် ဘၣ်ဃးလၢကလုာ်ဂၤလၢကလဲၤကဲဝဲဒၣ်ကီၢ်သူလ့ၤသုးန့ၣ် အိၣ်ဒီဒူၣ်ညါ တၢ်ဝဲန့ၣ် မ့ၢ်မ့ၢ်လဲၣ်. ဒီးဘၣ်မနုၤယဘၣ်တဲယၤလဲၣ်န့ၣ် ပမ့ၢ်ကွၢ်ခဲလၢာ်တၢ်ဒုးခဲခဲ Ukraine ဒီး Russia န့ၣ် ပမ့ၢ်ကွၢ်လဲၣ် ပှၤမ့ၢ်တဲလၢ Ukraine ဒီး Russia ဒုးလိာ်သးနာ်က့န့ၣ် Russia အသုးလၢလဲၤတၢ်မဲာ်ညါသ့ၣ်တဖၣ်န့ၣ် ပမ့ၢ်တဲတၢ်ကတိၤလၢလၢာ်န့ၣ် အတမ့ၢ် Russia ခဲလၢာ်ဘၣ်. ဒီးအကဲဝဲကလုာ်လၢအဂၤန့ၣ်ဒီဒူၣ်ညါယလီၤ. ဒီးပမ့ၢ်ကွၢ်ကဒီးလၢ Ukraine တပၤနာ်က့န့ၣ် Ukraine တၢ်ဒုးပျီပူၤခဲခဲန့ၣ် Ukraine အကစၢ်သုးဒၣ်ဝဲန့ၣ် ပတဲမးလၢအိၣ်ဒၣ်အမျးကယၤ 50 ယလီၤ. အဝဲအမျးကယၤ 50 န့ၣ် မ့ၢ်ဒၣ်ကလုာ်ဂၤခဲလၢာ်လီၤ လဲၤကဲဝဲဒၣ် Ukraine သုး ဘျီလဲၤခးစၢၤဝဲဒၣ် Ukraine တၢ်. ဒီးမ့မ့ၢ်လၢ Ukraine ဒီး Russia case န့ၣ် အတၢ်န့ၣ် ပတဲမးတၢ်ခံခါန့ၣ် အဖိးသဲစးခံခါလၢာ်လီၤ. ဘၣ်မနုၤလဲၣ် Ukraine အီၤဒ်န့ၣ် အဝဲ claim ဝဲဒၣ်လၢ အဝဲတဲဝဲဒၣ်လၢ အဝဲ Russia ဟဲအံၤန့ၢ်ဟီၣ်ခိၣ်, Russia ဟဲအံၤန့ၢ်အထံအကီၢ်အဃိဒီး အဝဲလဲၤမၤန့ၢ်ကွံာ် အဝဲကဘၣ်တြီဆၢဝဲ ကဘၣ်မၤန့ၢ်ကွံာ်အဝဲန့ၣ်, နမ့ၢ်ကွၢ်လၢ တမနုၤန့ၣ် အဖိးသဲစး, ဒီးနမ့ၢ်ကွၢ်ကဒါက့ၤလၢ Russia တပၤအီၤဒ်ဒီး အဝဲတဲဝဲဒၣ်လၢ အဝဲတဲဝဲဒၣ်လၢ ခီမီ Luhansk ဒီး Donbas န့ၣ် ဘိးဘၣ်ရၤတဂၤတၢ်သဘျ့ဝံၤလံအဃိဒီး အဲၣ်ဒိးအိၣ်သဘျ့ဒၣ်ဝဲဒီး က့ၤအိၣ်ကဒါ Russia ဒီး အဖိးသဲစးက့လီၤ ဝဲနာ်က့, နဝဲန့ၣ်တချဲးတခါ, ဒီးပမ့ၢ်ကွၢ်ကဒီးလၢ Palestine Palestine အဝဲဒၣ် Palestine ဒီးအဝဲဒၣ် အံၣ်စရ့လးခဲခဲနာ်က့န့ၣ် အတလီၤဆီလိာ်သးဘၣ်. လၢအံၣ်စရ့လးသုးအကျါနာ်က့န့ၣ် ကလုာ်လၢအဂၤန့ၣ် ပာ်ဒီဒူၣ်က့, ဒီးလၢ Palestine လၢကိးဝဲ Hamas နာ်က့န့ၣ် Hamas န့ၣ် နီၢ်ကီၢ်သုးအိၣ်တစဲးဖိလီၤ. နာ်က့န့ၣ် ကလုာ်လၢအဂၤန့ၣ် လဲၤကဲဝဲဒၣ် Hamas အသုး, ကဲဝဲ Hamas သုးလီၤခးဝဲဒၣ်အံၣ်စရ့လးယါန့ၣ်, အဝဲန့ၣ် ဒီးကီးတမ့ၢ်ကွၢ်လၢ နာ်က့လၢအံၣ်စရ့လးဒီး Hamas အ case န့ၣ် နီၢ်ကီၢ်န့ၣ်လဲၤဒၣ်လၢ အဝဲဒၣ်တၢ် ဟ့ၣ်ကၣ်အဖီခိၣ်လီၤ. ဘၣ်ဆၣ်သနာ်က့လၢအံၣ်စရ့လးန့ၣ် အဝဲမၤဝဲတၢ်ဟ့ၣ်ကၣ်န့ၣ် တလၢကွံာ်ဝဲဒၣ် ပတဲမးတၢ်ပာ်ပနီၣ်အဃိဒီး ဖျါလၢ Hamas န့ၣ် လဲၤခးဝဲနာ်က့အတၢ်လၢာ်တသ့လၢၤဘၣ်. ခဲကမ့ၢ်လၢ ပှၤလၢအတစဲးဝဲဒၣ်အံၣ်စရ့လးသ့ၣ်တဖၣ်န့ၣ် ခဲခဲလဲၤနုာ်လီၤကဲဝဲဒၣ် Hamas တုာ်ဒီဒူၣ်ညါ, ဒီးနခးသံဝံၤဟဲအါထီၣ် နခးသံဝံၤဟဲအါထီၣ်ယလီၤ တၢ်န့ၣ် အလၢာ်တသ့ဘၣ်. အကဲထီၣ်ဝဲ problem အကဲဝဲတၢ်ဂ့ၢ်ကီလၢအံၣ်စရ့လးအဂီၢ်မး. ခီမီတၢ်ဒုးတၢ်ယၤန့ၣ် တဘျီတခီၣ်န့ၣ် နဒုးနယၤလၢမ့ၢ်ဒုးဒၣ်လၢ တၢ်သူၣ်ဟ့သးဟ့ဖီခိၣ်အီၤဒ်န့ၣ် ပှၤဂၤနာ်က့သးဟ့နၤ, တမ့ၢ်ထဲလၢနဒုၣ်နဒါတဒူၣ်န့ၣ် ကသးဟ့ဘၣ်, ပှၤအိၣ်လၢတၢ်ချၢနာ်က့သးဟ့နၤ, တုၤမ့ၢ်ပှၤမ့ၢ်သးဟ့နၤလီၤန့ၣ် ပှၤကလဲၤမၤစၢၤဝဲဒၣ်ပှၤတဒူၣ်န့ၣ် အဝဲန့ၣ်တၢ်ဂ့ၢ်ဝဲန့ၣ်ပာ်. အဃိန့ၣ်ဒီး အဝဲန့ၣ်ဒီး အဝဲပှၤကညီ case နာ်က့န့ၣ် ပမ့ၢ်ဒုးပယီၤလၢပသးဟ့ပယီၤဖီခိၣ်လီၤအဂီၢ်န့ၣ် တမ့ၢ်လၢပတလဲၤတုၤနီတလိၣ်ဘၣ်. အဝဲတတုၤလၢတၢ်သဘျ့အကျဲဘၣ်. နာ်က့အီၤဒုး ဒ်သိးလၢတၢ်ဒုးတၢ်ယၤ သုတမ့ၢ်တၢ်လၢတၢ်သူၣ်ဟ့သးဟ့ကျဲအဂီၢ်န့ၣ် ဒ်သိးယတဲလီၤ နမ့ၢ်လဲၤလၢထံသဘျ့ကီၢ်သဘျ့န့ၣ် ရှဲ အိၣ်ဒီးနဟီၣ်ခိၣ်ဝီၤ နပာ်ခီမီနဟီၣ်ဝီၤတက့ၢ်န့ၣ် ကဲနတၢ် အဃိနအဲၣ်ဒိးမၤန့ၢ်က့ၤ တမ့ၢ်လၢနဒုးပယီၤ တမ့ၢ်လၢနသးဟ့ပယီၤအဃိဘၣ်. ခီမီနအဲၣ်ဒိးအိၣ်ဒၣ်နကစၢ်ထံသဘျ့ကီၢ်သဘျ့ နအိၣ်ဒီးဟီၣ်ကဝီၤအဃိန့ၣ် နဒုး ခီမီန့ၣ် နဟံးန့ၢ်က့ၤ နကျဲးစၢးမၤန့ၢ်က့ၤ အဝဲန့ၣ် တမ့ၢ်တၢ်သးဟ့ပယီၤအဃိဘၣ်. အဝဲန့ၣ်အီၤဒ်န့ၣ် ပှၤမၤသကိးနၤသ့ ဒီးပှၤလၢအကမၤစၢၤပယီၤသ့ၣ်တဖၣ်နာ်က့န့ၣ် ကလီၤစှၤ အဝဲလဲၤတမ့ၢ်လဲၣ်န့ၣ် ဒီးပမ့ၢ်ကွၢ်က့ၤလၢယိၤတဂၤလၢအဝဲ ယိၤန့ၣ်အိၣ်ဒီဒူၣ်ညါ မ့ၢ်နလူၤကွၢ်ဝဲ ပမ့ၢ်ကွၢ်ပၠးလၢတၢ် YouTube ပူၤဒံကဒါန့ၣ် ယိၤန့ၣ် အလဲၤကဲဝဲဒၣ်ပှၤကညီသုးန့ၣ်အိၣ်ဒီဒူၣ်ညါ တမ့ၢ်လၢ ပတဲမးလၢတအိၣ်လၢကယၤဘၣ်ဆၣ်သနာ်က့န့ၣ် အိၣ်တဘျုးဂၤညါမး ပတဲမးလၢ ပအိၣ်ဘၣ်နတဲအိၣ်တဘျုးဂၤညါ လဲၤကဲပှၤကညီသုးန့ၣ် ဒီး ပတဲလၢအကဲပှၤကညီသုး လဲၤဒုးစၢၤပှၤကညီတၢ် လဲၤဟ့ၣ်တၢ်သိၣ်လိဒီးအိၣ်က့လီၤ ဘျီခီန့ၣ် အဝဲန့ၣ်ဒီးကလုာ်လၢဂၤန့ၣ် အဃိန့ၣ်ဒီး နာ်က့န့ၣ် နမ့ၢ်ကွၢ်လၢ ဘၣ်ဃးလၢသဲစးတၢ်ဘျၢလၢထံကီၢ်တဘ့ၣ်တဘ့ၣ်ဖီခိၣ်န့ၣ် အဝဲလဲၤခးစၢၤပှၤကညီတၢ်ခဲခဲအံၤန့ၣ် အဝဲန့ၣ် နာ်က့မ့မ့ၢ်လၢယိၤကီၢ်ဒီးယိၤပဒိၣ်ဒီးတတြီဘၣ် ယိၤပဒိၣ်န့ၣ် ယိၤပဒိၣ်န့ၣ် နကလဲၤခးစၢၤပှၤကညီတၢ် နကလဲၤခးမ့ၢ်လဲၤ လဲၤန့ၣ် မ့ၢ်တုၤကွၢ်လၢလဲၤဘၣ်နာ်က့တုၤလၢနလဲၤလီၤဒီး ယိၤပဒိၣ်တဟံးမူဒါဘၣ် ပှၤဖီၣ်နၤမ့ၢ်ချုးဧါ နမ့ၢ်သံဧါ နမ့ၢ်မူဧါဝံၤလီၤ ယိၤပဒိၣ်တဟံးမူဒါနီတမံၤ နာ်က့ဟီဒ်န့ၣ် လၢနီတဂၤတၢ်ဂ့ၢ်ဟီန့ၣ် ကဲထီၣ်ဝဲတခါလၢ ခီဖျိလၢပှၤကညီန့ၣ် အတအိၣ်ဒီးအသူၣ်ထီၣ်ဝဲ တသူၣ်ထီၣ်ဝဲအပဒိၣ်ပပှၢ်ဘၣ် အတဆၢထၢၣ်ဝဲလၢထံသဘျ့ကီၢ်သဘျ့ဘၣ် တအိၣ်ဒီးအဝဲ ပတဲလၢ National Army လၢထံကီၢ်သုးလီၤတံၢ်လီၤဆဲးဘၣ်အဃိန့ၣ်ဒီး အဝဲခီဖျိလၢအဝဲလဲၤဝဲဒၣ် အဝဲလဲၤဒုးစၢၤပှၤကညီတၢ်ယဲန့ၣ် အဝဲန့ၣ် ပယီၤမ့ၢ်သ့ၣ်ညါလၢခံန့ၣ် အဝဲန့ၣ် ကဲထီၣ်ဝဲတၢ်ဂ့ၢ်ကီလၢအဂီၢ်သ့မး ခီမီ ပယီၤန့ၣ် တပျဲလဲၤနုာ်လီၤလၢထံကီၢ်လၢၤဘၣ် မ့ၢ်ဂ့ၤ အဝဲန့ၣ်ပှၤ တၢ်သ့ၣ်တဖၣ်န့ၣ်အိၣ်သ့မး အဒိ တဘျီတခီၣ်န့ၣ် ပထံၣ်လၢတၢ် ပထံၣ်လၢပှၤဒုးတၢ်ယၤဒဲးတဘျီန့ၣ် အမ့ၢ်ဆူ အဒိတၢ်ဒုးဝဲမ့ၢ်ဆူဒီး အဒိပှၤ ပလဲၤမ့ၢ်ဆူဒီး အဝဲကဲထီၣ်က့ၤဝဲဒၣ် ပှၤတဘျီန့ၣ် တၢ်ဒုးတၢ်ယၤလၢတၢ်လၢ civil ဝဲန့ၣ်မး ထံကီၢ် ခဲခဲန့ၣ် တၢ်ဒုးတၢ်ယၤလၢပယီၤကီၢ်န့ၣ် ပှၤပာ်လၢ civil န့ၣ် ခီမီထံလီၢ်ကီၢ်ပူၤတၢ်ဒုးတၢ်ယၤ တဲလၢထံလီၢ်ကီၢ်ပူၤတၢ်ဒုးယၤန့ၣ် အမ့ၢ်ကတၢၢ်လံဘျီန့ၣ် ခံခွါယဲၢ်ပၤန့ၣ် ပှၤလၢဆူတဒူၣ်န့ၣ် အါတက့ၢ်ပှၤဖီၣ်ဝဲဒၣ် ပှၤဖီၣ်ဝဲလၢ တနီၤပှၤဟံးဝဲအရ့အိၣ် ပှၤတနီၤလီၤဒီး ပှၤထီၣ်က့ၤရူထီၣ်က့ၤတ့ဒီဒူၣ်ဒီထၢအသိး ပမ့ၢ်တဲအသးလၢ ခါပူၤကၠါအ case န့ၣ် ခါပူၤကၠါတၢ်ဂ့ၢ်န့ၣ် ဒီဒူၣ်တုၤကဲတကတၢၢ်ဒံးဘၣ်. အဝဲန့ၣ် တၢ်ဂ့ၢ်တဖၣ်န့ၣ်အိၣ်အဃိန့ၣ် အဝဲကဲထီၣ်တၢ်ဂ့ၢ်ကီလၢအဂီၢ်သ့. ဘၣ်ဆၣ်သနာ်က့အီၤဒုဒီး အဝဲအီၤဒုပာ်ဖျါထီၣ်မဲာ်သၣ်အဒူဒူဒီး အဝဲတပျံၤတၢ်ဘၣ်ဒီး ယဆိကမိၣ်ဒီး တၢ်ဂ့ၢ်ကီဒုတအိၣ်ဘၣ်. အဝဲအီၤဒု ပယီၤအီၤဒုခဲခဲအီၤဒုဒီး အကဂဲၤလိာ်ဝဲဒၣ်ပတီၢ်ဒုလၢန့ၣ်အီၤဒုတအိၣ်ဒံးဘၣ်ခဲခဲလဲၣ်. ခီဖျိလၢကီၢ်ပယီၤအီၤဒုန့ၣ် ပယီၤကဒဲကဒဲအ့ၣ်လိာ်သး ခီမီ ပှၤထံလီၢ်ကီၢ်ပူၤတၢ်ဒုးတၢ်ယၤအဃိဒီး တၢ်ကဟံးန့ၢ်အရ့တဲာ်တဲာ်ဖျုးဖျုးဒု တသ့ယဲၢ်ဘၣ်. ဒီးမ့ၢ်ဘျီဒီး ဘၣ်ဃးလၢ တၢ်ကလီၤဘၢလီၤကွီၢ်လိာ်သးခါဒီး ဆိကမိၣ်တကဲသးညီညီ ကတံာ်တာ်နံၣ်လၢ 30 အ 40 အညါ ဒီး 30 40 ဒုဘၣ်သ့ၣ် အဝဲနာ်က့သးပှၢ်လံအဃိန့ၣ်ဒီး မတၤဂၤဘၣ်သ့ၣ်ညါလီၤ. အဝဲန့ၣ် အဃိန့ၣ် နာ်က့ဒီး တၢ်လဲၣ်ဒီးတဲတခါန့ၣ် တၢ်လၢနမ့ၢ်မၤတၢ်လၢတၢ်ဖိးသဲစးကျဲဒီး နမ့ၢ်ဒါလီၤဝဲဒၣ် နမ့ၢ်လဲၤဝဲကျဲဒ်သိး ထံသဘျ့ကီၢ်သဘျ့ကျဲန့ၣ် နကမၤန့ၢ်ဝဲဒၣ်ဖိးသဲစး တၢ်လၢဖိးသဲစးကျဲဒီဒူၣ်ညါဒီး ထံဂၤကီၢ်ဂၤကမၤစၢၤနၤသ့ကျဲတဘျုးဘိညါမး. အဝဲန့ၣ် တကဲလီၤဝဲထံလီၢ်ကီၢ်ပူၤ တၢ်ဒုးတၢ်ယၤဘၣ် တကဲဝဲပှၤကဒဲကဒဲအ့ၣ်လိာ်သးန့ၣ် ကဲက့ၤဝဲလၢပှၤတကလုာ်တကလုာ် တၢ်ဒုးလီၤတၢ်ယၤဖီခိၣ်န့ၣ်မး အဝဲန့ၣ် ဒီးပမ့ၢ်တဲဒၣ်ကတိၤလၢလၢဒီး အဝဲဒၣ်တကဲယိၤ အတကဲပှၤကညီဘၣ်. သွံၣ်ထံဒုပှၤကညီတပာ်နီတစဲး အကဲဝဲယိၤကဲကဲလီၤ အခီမီလဲၤဒုးစၢၤပှၤကညီတၢ် ဒီး အဝဲဒု မ့ၢ်အကလဲၤဝဲဒၣ်ဒီးခါဆူညါဒီးပတဲဘၣ်ဘၣ်. အဝဲတသံဘၣ် အဝဲလဲၤဘၣ်လၢတၢ်ဒုးပျီပူၤတဘျီခံဘျီညါက့ မ့ၢ်ကနၣ်ဒၣ်တဲဝဲန့ၣ်မးနီၤ. အဃိန့ၣ် တနံၤညါမ့ၢ်ဒၣ်တၢ်ဟ့ၣ်ခီဟ့ၣ်နီၤလီၤမးနီၤ အဝဲဒၣ် ပတဲမးလၢကလုာ်ဂၤ န့ၣ် တမ့ၢ်ပှၤကညီဘၣ်ဆၣ်သနာ်က့န့ၣ် အဲၣ်ဘၣ်ပှၤကညီဖိဒီး သူၣ်အိၣ်သးအိၣ်လဲၤမၤစၢၤပယၤဝဲ လဲၤမၤစၢၤ ပတဲမးလၢလဲၤမၤစၢၤသ့လီၤမး. တၢ်လဲၤမၤဒၣ်တမ့ၢ်လၢန့ၢ်လါဘုၣ်လါလဲၤနီတမံၤဘၣ်မး ခီမီလဲၤမၤမ့ၢ်သံဒီးဝံၤ မ့ၢ်တသံဘၣ်ဟဲက့ၤညါန့ၣ်မးနီၤ. တၢ်ဘျုးတၢ်ဖှိၣ်လီၤ. ပှၤလဲၤကနၣ်တၢ်ဖိသ့ၣ်တဖၣ်န့ၣ် တၢ်ဘျုးတၢ်ဖှိၣ်.